ဂီၤလၢအဂ့ၤ ထံဖိကီၢ်ဖိကမျၢၢ် ဆၢဂ့ၤဆၢဝါသု အိၣ်ဆူၣ်အိၣ်ချ့, တနံၤညါအံၤန့ၣ် လါထီၣ်ဝဲဒၣ် 27 သီ, 9 လါ 2023 အဃိန့ၣ်န့ၣ် တနံၤညါအံၤန့ၣ် တၢ်ဂ့ၢ်တၢ်ကျိၤတၢ်ပဲာ်ထံနီၤဖးဒုးအိၣ်ဝဲဒၣ်တဘျုးခါညါ နာ်က့ဒီး ယကအဲၣ်ဒိး ဒုးသ့ၣ်ညါဘၣ်ထံဖိကီၢ်ဖိကမျၢၢ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤတခါခံခါ အဘၣ်မတၤလဲၣ်န့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ယတအဲၣ်ဒိးလၢ ပှၤဆိကမိၣ်ကမၣ်ယၤဘၣ်, ယတအဲၣ်ဒိးလၢပှၤကထံၣ်ကမၣ်ယၤဘၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤတခါန့ၣ် ယကဘၣ်တဲဖျါလီၤ. အဃိန့ၣ် ယကတဲပၠးသုထံဖိကီၢ်ဖိကမျၢၢ်, ယကတဲပၠးသုတၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးလီၤ. အဝဲဒုး တမ့ၢ် ပ အဝဲဒၣ် ပဟးတဲကြီတၢ်တမ့ၢ်ဘၣ်. တၢ်ဂ့ၢ်တၢ်ကျိၤတခါဒ်န့ၣ် ယကဘၣ်တဲဖျါလီၤ. ယမ့ၢ်တတဲဖျါဘၣ်န့ၣ် ပှၤကတဲလၢယဟး အဝဲဒၣ် ဃုထံၣ်ပှၤတၢ်ကမၣ် အဃိန့ၣ် ယတူၢ်လိာ်တသ့ဘၣ်. အဃိန့ၣ်န့ၣ် ထံဖိကီၢ်ဖိကမျၢၢ်ခဲလၢာ်, တၢ်လၢယအဲၣ်ဒိးတဲဒီးဒုးသ့ၣ်ညါဘၣ်သုတနံၤညါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် ပှၤကညီအိၣ်ဝဲဒၣ်တဂၤ, ထီဘိန့ၣ် အဝဲ ဟံးန့ၢ်ယတၢ်ကလုၢ်, ဒီးအဝဲဟံးန့ၢ်ယတၢ်ဂီၤ, ဒီးအဝဲရၤလီၤဝဲလၢ social media ပူၤ, တဲဝဲဒၣ်လၢယတဲဆါဝဲဒၣ် KNLA သုးခိၣ်ကျၢၢ်ခံ, ယမ့ၢ်တဲလၢ KNLA သုးခိၣ်ကျၢၢ်ခံဒီး ယဆိကမိၣ်သုအီၣ်ဘၣ်လီၤ. အတဲဝဲဒၣ်လၢယတဲဆါအသုးခိၣ်ကျၢၢ် KNLA သုးခိၣ်ကျၢၢ်ခံ. အဃိန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် ယကတဲပၠးသုလိၤလိၤလီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် တမ့ၢ်ယတဲဆါ KNLA သုးခိၣ်ကျၢၢ်ခံ အဝဲဒၣ်တမ့ၢ်ဘၣ်. အဘၣ်မတၤလဲၣ်န့ၣ် တၢ်လၢခိၣ်နၢ်န့ၣ် ယတဲသုဝံၤလံ. တၢ်လၢခိၣ်နၢ်န့ၣ် အဝဲဒၣ် အမၤတၢ်မ့ၢ်ဘၣ်န့ၣ် ပတဲလၢအဘၣ်လီၤ. အမၤတၢ်မ့ၢ်တဘၣ်ဘၣ်န့ၣ် ပတဲလၢအတဘၣ်ဘၣ်လီၤ. အဃိသတးန့ၣ် ဘၣ်ဃးဒီး အဝဲဒၣ်ပှၤကညီတဂၤန့ၣ် ထီဘိန့ၣ် အဝဲပာ်ဒ့ၣ်ပာ်ကမၣ်ယၤလီၤ. မ့မ့ၢ်ယၤဒီးယတပာ်ဒ့ၣ်ပာ်ကမၣ်အီၤဘၣ်. ပှၤတဂၤန့ၣ် ယသ့ၣ်ညါအီၤလီၤ. အဝဲနာ်က့အသ့ၣ်ညါယၤက့လီၤ. လၢတဘျီအခါန့ၣ် အဝဲဒၣ် ယယူးယီၣ်ပာ်ကဲအီၤ ယကိးအီၤလၢသရၣ် ယကိးအီၤလၢကၠီဒိလီၤ. နာ်က့ဒီး အဝဲဒၣ် အသူၣ်ကံၢ်သးကါယၤဒ်လဲၣ်ဒီးယတဲတဘၣ်ဘၣ်. ထီဘိတထီဘိန့ၣ် အဝဲဟံးန့ၢ်ယတၢ်ကလုၢ်ဒီးအဝဲပာ်လီၤဝဲလၢ Facebook ပူၤ လၢ YouTube ပူၤဧါနီၤ. အဝဲဟံးန့ၢ်ယတၢ်ဂီၤဒီး အဝဲတဲဝဲဒၣ်လၢယတဲဆါဝဲဒၣ်အသုးခိၣ်ကျၢၢ် KNLA ခံ, အဝဲဒၣ် KNLA သုးခိၣ်ကျၢၢ်ခံ အမ့ၢ် အဝဲန့ၣ်ယတၢ်ကလုၢ်လီၤ. နာ်က့ဒီး တၢ်လၢယအဲၣ်ဒိးတဲအီၤဒ်န့ၣ် တၢ်ကလုၢ်တခါန့ၣ် ဖးယံာ်လံ, လၢ 2020 ဧါ 2021 အခါလံ, အဝဲဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် ဖုဘီတၢ်ကတိၤခါန့ၣ် တဲဝဲဒၣ်လၢ အဝဲဒၣ် ကီၢ်သူလ့ၤသုးမုၢ်ဒိၣ်န့ၣ် အမၤဘံဘူဒၣ် မ့ၢ်အမၤနၢအုၣ်ဒၣ် မၤပ့ၤပိာ်ဒၣ်, ခီဖျိလၢ ခိၣ်နၢ်တဂၤလၢအတၢ်စံးတၢ်ကတိၤမ့ၢ်ဖျါထီၣ်ဒ်န့ၣ်န့ၣ် ထံဖိကီၢ်ဖိကမျၢၢ်န့ၣ် ကပဲာ်ထံနီၤဖးလီၤ မ့ၢ်ဧါ, နၤဂ့ၤယၤဂ့ၤ ကပဲာ်ထံနီၤဖးလီၤ မ့ၢ်ဧါ. ဘၣ်မနုၤလဲၣ် ခိၣ်နၢ်န့ၣ် ပအဲၣ်ဒိးလၢ အကထိၣ်ဃူထိၣ်ဖိး ဖီၣ်လိာ်သးစုမၤသကိးတၢ်လီၤ မ့ၢ်ဧါ. တၢ်လၢယၤန့ၣ် ယတဲသုဝံၤလံ ယအဲၣ်ဒိးထံၣ်ဘၣ်သးလၢယပှၤကလုာ်တၢ်ဃူတၢ်ဖိးလီၤ. ယပှၤကလုာ်တၢ်လီၤမုၢ်လီၤဖးန့ၣ် တၢ်လီၤမုၢ်လီၤဖးန့ၣ် ယတအဲၣ်ဒိးထံၣ်ဘၣ်. ပမ့ၢ်ဘၣ်က့ၤကွၢ်က့ၤလၢမၤနၢၤပျီအစိၤန့ၣ် DKBA န့ၣ် ပှၤကညီန့ၣ် ကဒဲကဒဲ မ့ၢ်ဧါ, လီၤမုၢ်လီၤဖးပြံပြါ ဟဲက့ၤထီဒါလိာ်သးကဒဲကဒဲန့ၣ် တၢ်သ့ၣ်တဖၣ်န့ၣ်န့ၣ် ပတအဲၣ်ဒိးထံၣ်လၢၤဘၣ် မုၢ်မဆါတနံၤညါအံၤန့ၣ်. အဃိန့ၣ်န့ၣ် အဃိန့ၣ် ယပဲာ်ထံနီၤဖးဝဲဒၣ်ဖုဘီတၢ်ကတိၤအမ့ၢ်လီၤ ယအၢၣ်လီၤလီၤ. နာ်က့ဒီး ယတပာ်ဒ့ၣ်ပာ်ကမၣ်ဖုဘီဘၣ်, ယတသူၣ်က့ၣ်သးကါဖုဘီဘၣ်, ဖုဘီနာ်က့မ့ၢ်ဒၣ်ပခိၣ်ပနၢ်လီၤ. KNLA ဒီး အဝဲဒၣ်မ့ၢ်ဒၣ်ပခိၣ်ပနၢ်လီၤ. KTLA နာ်က့ မ့ၢ်ဒၣ်ပခိၣ်ပနၢ်လီၤ. ကီၢ်သူလ့ၤသုးမုၢ်ဒိၣ် တမံၤဃီတခါဃီလီၤ. တၢ်ကရၢကရိမ့ၢ်ဒ်သိးလိာ်သးဘၣ်ဆၣ်နာ်က့န့ၣ် အဝဲသ့ၣ်အတၢ်မုၢ်လၢ်တၢ်ပညိၣ်န့ၣ် မ့ၢ်ဒၣ်ကမၤထူၣ်ဖျဲးထီၣ်က့ၤပှၤကလုာ်လၢ တၢ်ဆိၣ်တံၢ်မၤနၢၤ ဒီးလီၢ်ကီၢ်က့ၤထံသဘျ့ကီၢ်သဘျ့ ဒီးကသူၣ်ထီၣ်က့ၤကီၢ်သူလ့ၤအဃိသတးန့ၣ် ယတဲသုဝံၤလံ. နာ်က့ဘၣ်ဃးလၢတၢ်ဂ့ၢ်တၢ်ကျိၤတခါန့ၣ် ယကတဲက့ၤသုလၢ အဝဲဒၣ်လၢခံတဘျီ, နာ်က့ဒီးယအၢၣ်လီၤ မ့ၢ်ယတၢ်စံးတၢ်ကတိၤ ယဝဲဒၣ်လၢယတဲဝဲဒၣ်ဖုဘီန့ၣ် အမ့ၢ်လီၤ. နာ်က့ဒီး ဖုဘီန့ၣ် ယတပာ်ဒ့ၣ်ပာ်ကမၣ်အီၤဘၣ်. ယအဲၣ်ဒိးလၢဖုဘီနာ်က့န့ၣ် အဝဲဒၣ် အသုတပာ်ဒ့ၣ်ပာ်ကမၣ် ကီၢ်သူလ့ၤသုးမုၢ်ဒိၣ်တဂ့ၤ. မ့မ့ၢ်တခီန့ၣ် နၢ်ပၢၢ်လိာ်သး, နၢ်ပၢၢ်လိာ်သးဒီးမၤသကိးတၢ်လၢတၢ်အဲၣ်တၢ်ကွံ ယအဲၣ်ဒိးတဲ. အခါန့ၣ်န့ၣ် ယထံၣ်ဘၣ်ဝဲဒၣ်လၢပှၤကညီတဂၤန့ၣ်အီၤဒ်န့ၣ် အဝဲအကါန့ၣ် ပှၤလဲၤမၤဟးဂီၤဝဲ, ပှၤလဲၤတီၢ်ဟးဂီၤဝဲ အမဲာ်ထံကလၤဟးဂီၤလၢကၠီ, အကါတခိၣ်န့ၣ်, အကါတခိၣ်န့ၣ်အီၤဒ်န့ၣ် ယကွၢ်န့ၣ် တမ့ၢ်အကါလၢအပှ့ၤဒိၣ်ဒိၣ်တမ့ၢ်ယဘၣ်, ကါလၢပကတဲယလဲၣ် second hand, second hand စံးဒၣ်န့ၣ် ကါလီၢ်လံၤလီၤမး. အဝဲရၤလီၤဝဲလၢပှၤလဲၤတီၣ်ဟးဂီၤအကါ မ့ၢ်ပှၤလဲၤမၤဟးဂီၤအကါမဲာ်ထံကလးနီၤ. အဃိန့ၣ် တၢ်ဂ့ၢ်တၢ်ကျိၤတခါန့ၣ်န့ၣ် ယအဲၣ်ဒိးတဲထွဲက့ၤဒ်အံၤနီၤ, ပှၤတနီၤန့ၣ် ဟဲသံကွၢ်ယၤ တဲဝဲဒၣ်လၢ နၤဒီး Karen Hero န့ၣ် အဝဲလၢတဘျီခါန့ၣ် သုတဲအါလိာ်သးမ့ၢ်ဧါ, သုဆိၣ်လိာ်သးထုလိာ်သး အမ့ၢ်, လၢတဘျီခါဒုးပတဲအါလိာ်သးအမ့ၢ်, နာ်က့သ့ၣ်ဒီး လၢယကသူၣ်က့ၣ်သးကါအီၤ ယကပာ်ဒ့ၣ်ပာ်ကမၣ်အီၤတအိၣ်ဘၣ်. ယတဲလိၤလိၤလီၤ. တၢ်လၢယၤန့ၣ် ယတကၢဃာ်ပာ်တၢ်ကမၣ်ဘၣ်. ယမ့ၢ်တဘၣ်ဘၣ်န့ၣ် သုဟဲတဲယၤသ့ မဲာ်တကိးမဲာ်, မ့ၢ်ဧါ, ယကထံၣ်လိာ်သးလၢသု မဲာ်တကိးမဲာ် ပကဘှါစ့ၢ်ကီးတၢ်ဂ့ၢ်ကီ, တၢ်လၢပကၢဃာ်ပာ်တၢ်ကမၣ်န့ၣ် တမ့ၢ်ကျဲလၢအဘၣ်ဘၣ်, တမ့ၢ်ကျဲလၢအဂ့ၤဘၣ်. ပမ့ၢ်ကၢဃာ်ပာ်တၢ်ကမၣ်န့ၣ် ပၢ်အိၣ်လၢမူခိၣ်နာ်က့န့ၣ် အဝဲတပျၢ်ပတၢ်ကမၣ်ဘၣ်, မ့ၢ်ဧါ. အဃိန့ၣ် ပဘၣ်သ့ၣ်ညါ ပဘၣ်နၢ်ပၢၢ်ထံဖိကီၢ်ဖိမ့ၢ်လၢနီၤ. အဃိသတးန့ၣ် တၢ်လၢယအဲၣ်ဒိးတဲအီၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးပှၤလဲၤမၤဟးဂီၤအကါန့ၣ် သုကထံၣ်ဘၣ်လီၤ လၢတၢ်ကစီၣ်ပူၤဒုးပှၤရၤလီၤဝဲတဘျုးဂၤလံနီၤ. အဝဲဒၣ်မုၢ်မုၢ်အ့နာ်က့ရၤလီၤဝဲယ့ၤ, မုၢ်မုၢ်အ့န့ၣ် မုၢ်မုၢ်အ့တဲဝဲဒၣ်လၢ ပှၤလဲၤမၤဟးဂီၤဝဲဒၣ် Karen Hero အကါန့ၣ် အဝဲဒၣ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ကရၢကရိ အတမ့ၢ်ဘၣ်နီၤ. တၢ်လၢပှၤကညီတဂၤန့ၣ် အမၤတၢ်မ့ၢ်ဘၣ်န့ၣ် မတၤတဂၤမးတလဲၤမၤၡိၤအီၤဘၣ်. အမၤတၢ်တဘၣ်ဘၣ်ဒီး ယဆိကမိၣ် အဝဲနာ်က့ အမၤတၢ်ကကမၣ်တမံၤမံၤတခါခါအံၤလီၤ, မ့ၢ်ဧါ. အမၤတၢ်မ့ၢ်တကမၣ်နီတခါဘၣ်ဒီး မတၤတဂၤလဲၣ်ကလဲၤမၤဟးဂီၤအကါ, ပှၤလဲၤမၤဟးဂီၤအကါအိၣ်နီတဂၤဝဲလဲၣ်. တၢ် Karen Hero ဒီးနက အဝဲဒၣ်ဒီး နကါဟးဂီၤဒီး နဘၣ်လဲၤ report လၢပလံၤအိၣ်သု မ့ၢ်ဧါ. နကါဟးဂီၤဒီး နလဲၤပာ်ဒ့ၣ်ပာ်ကမၣ်လၢတၢ်ကရၢကရိဒုးတသ့ဘၣ်. အဃိန့ၣ် ဆိကမိၣ်မ့ၢ်ထံ, ပှၤတီၣ်ဟးဂီၤနကါန့ၣ် ကၠီၤသူကၠီၤဝါန့ၣ် အဲၣ်ဒိးသ့ၣ်ညါန့ၣ် နဘၣ်လဲၤ report လၢပလံၤရူ, အဃိန့ၣ် ရှဲရှဲဖိပျီပျီဖိလီၤ. ဒီးပလံၤန့ၣ် ကဃုသ့ၣ်ညါက့ၤ ကၠီၤသူဧါကၠီၤဝါမ့ၢ်ဧါ. အအံၤဒီးနကါဟးဂီၤဒီး အဝဲဒၣ် သုကပာ်ဒ့ၣ်ပာ်ကမၣ်လၢတၢ်ကရၢကရိ, သုကပာ်ဒ့ၣ်ပာ်ကမၣ်လၢပှၤလဲၤမၤဟးဂီၤသုကါ, အဝဲန့ၣ်တလီၤဆီဒီးသုမၤဟးဂီၤက့ၤပှၤကညီအသူးသ့ၣ်လၤကပီၤလီၤ. တလီၤဆီဒီးသုမၤဟးဂီၤက့ၤပှၤကညီအမံၤအသၣ်လီၤ. အဃိန့ၣ် ဆိကမိၣ်တ့ၢ်လီၤက့ၤသုကစၢ်သး. အဃိန့ၣ် မုၢ်မုၢ်အ့န့ၣ် ယတအဲၣ်ဒိးထိၣ်သတြီၤသးလၢအီၤဘၣ်. တၢ်လၢမုၢ်မုၢ်အ့န့ၣ် အကဲပှၤကညီတဂၤလၢအမံၤသၣ်ဟးဂီၤပာ်စၢၤလံ. တၢ်လၢပှၤကညီတဂၤလၢအမံၤသၣ်ဟးဂီၤန့ၣ် ယတအဲၣ်ဒိးထိၣ်သတြီၤသးလၢအဝဲသ့ၣ်ဘၣ်. မုၢ်မုၢ်အ့န့ၣ် အက့ၤလီၤလၢယိၤကီၢ်န့ၣ် အက့ၤလီၤလၢမတၤတဂၤအကျိၣ်အစ့လဲၣ်. အက့ၤလီၤလၢထံဖိကီၢ်ဖိကမျၢၢ်အကျိၣ်အစ့လီၤ. တၢ်လၢမုၢ်မုၢ်အ့န့ၣ် အဝဲသ့ၣ်မၤဝဲဒၣ် donation န့ၣ် အဝဲသ့ၣ်က့ၤလီၤလၢယိၤကီၢ်န့ၣ် အဝဲသ့ၣ်သူဝဲဒၣ် donation အစ့လီၤ. ပှၤသ့ၣ်တဖၣ်န့ၣ် အီၣ်ကမျၢၢ်စ့ အီၣ်ကမျၢၢ်ကပီၤတံၢ်. အဃိန့ၣ် သုတသ့ၣ်ညါဘၣ်. အဃိန့ၣ် ယတဲပၠးသု. အဃိန့ၣ် ယတအဲၣ်ဒိးထိၣ်သတြီၤသးလၢမုၢ်မုၢ်အ့ဘၣ်. တၢ်လၢမုၢ်မုၢ်အ့န့ၣ် အက့ၤလီၤယိၤကီၢ်န့ၣ် အက့ၤလီၤ နဆိကမိၣ်အက့ၤလီၤလၢအကစၢ်စ့န့ၣ် အက့ၤလီၤလၢထံဖိကီၢ်ဖိကမျၢၢ်စ့လီၤ. အဟံးဝဲဒၣ် donation အမၤဝဲဒၣ် အဝဲဒၣ် donation ဘၣ်ဃးလၢ concert မ့ၢ်ဂ့ၤ, ဘၣ်ဃးလၢ အဝဲဒၣ် Miss အဝဲဒၣ် Miss ကညီ ဘၣ်ဃးလၢပှၤရွေးဝဲဒၣ်အလၣ်မဲာ်မ့ၢ်ဂ့ၤ, ကျိၣ်စ့သ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ်လၢမနုၤလဲၣ်, သူဝဲဒၣ်လၢတၢ်လဲၤတၢ်က့ၤ, ဟးထီၣ်က့ၤလီၤ, အမၤစၢၤပှၤကလုာ်န့ၣ် ကအိၣ်ဒၣ်ဖဲ 50% လီၤ. လၢအဝဲ 50% န့ၣ် အဝဲသ့ၣ်သူဝဲဒၣ်လၢအနီၢ်ကစၢ်အဘျုးအဖှိၣ်အဂီၢ်လီၤ. အဃိန့ၣ် ယတဲပၠးသု, တၢ်အဃိန့ၣ် ယတအဲၣ်ဒိးထိၣ်သတြီၤသးလၢအဝဲသ့ၣ်ဘၣ်. ပှၤသ့ၣ်တဖၣ်န့ၣ် မ့ၢ်ပှၤကညီလၢအမၤအိၣ်မဲာ် အဃိန့ၣ် ဆိကမိၣ်မ့ၢ်ထံ ထံဖိကီၢ်ဖိကမျၢၢ်သ့ၣ်နီၤ, ပှၤသ့ၣ်တဖၣ်န့ၣ် အတၢ်စံးတၢ်ကတိၤအဖျၢၣ် 100 မး တဖျၢၣ်မးပှၤနာ်အီၤတသ့ဘၣ်. တၢ်အဃိန့ၣ် ပှၤကညီတဂၤလၢအကဲလၢကပ့ၤန့ၣ် ယတအဲၣ်ဒိးမၤဘၣ်အီၤသးဘၣ်. အဃိန့ၣ် ယတအဲၣ်ဒိးတဲလၢၤဘၣ် ဘၣ်ဃးလၢမုၢ်မုၢ်အ့အဂ့ၢ်အကျိၤန့ၣ်နီၤ. အဃိန့ၣ် ယကတဲကတၢၢ်က့ၤဘၣ်ဃးလၢ Karen Hero အဂ့ၢ်အကျိၤနီၤ. တၢ်လၢ Karen Hero န့ၣ် သုဆိကမိၣ်အစီၤစံးဂ့ၤဧါ, အစီၤစံးတဂ့ၤဘၣ်ပှၤန့ၣ်. န Karen Hero န့ၣ် နဆိကမိၣ်လၢ အဝဲဒၣ်အကဲဝဲဒၣ်ပှၤကညီတဂၤလၢ အကဲအီၣ်ဘၣ်သုးမ့ၢ်ဧါ. ယကတဲပၠးသု Karen Hero အ ရာဇဝင် သမိုင်းကြောင်း န့ၣ် ယကတဲပၠးသုအဂ့ၢ်လီၤတံၢ်လီၤဆဲးလီၤနီၤ. တၢ်လၢ Karen Hero န့ၣ် လၢအကဲသုးအခါန့ၣ် အကဲသုးအခါန့ၣ် အတလူၤသုးတၢ်သိၣ်တၢ်သီဘၣ်. ပှၤလီၤ training ဒီးအတလီၤ training ဘၣ်. ဖဲလၢပှၤလီၤ training အဆၢကတီၢ်န့ၣ် အဝဲစံၣ်ဖျိး ဒီးအဝဲက့ၤထီၣ်လၢဘဲကျိး, အက့ၤထီၣ်လၢဘဲကျိးန့ၣ် အက့ၤထီၣ်လၢဘဲကျိးန့ၣ် အက့ၤထံၣ်လိာ်သးလၢအမါဖိသၣ်နီၤ. အစီၤစံးတဂ့ၤဘၣ်ပှၤန့ၣ် အက့ၤထံၣ်လိာ်သးလၢအမါဖိသၣ်ဒီး ပှၤကညီတဂၤလၢအစီၤစံးမ့ၢ်တဂ့ၤဘၣ်န့ၣ် ပှၤထုးထီၣ်က့ၤလၢတၢ်ကရၢကရိပူၤလီၤ. ခီဖျိသးလၢအတလူၤသုးတၢ်သိၣ်တၢ်သီဘၣ် ဒီးအမၤဟးဂီၤဝဲဒၣ်တၢ်ကရၢကရိမံၤအဃိသတးန့ၣ် ပှၤနီၣ်စံၣ်က့ၤအီၤလၢသုး အဝဲဒၣ်သုးကျါလီၤ. တၢ်အဃိန့ၣ် အခါန့ၣ်န့ၣ် အဝဲအိၣ်လၢ အဝဲ Nebraska Omaha အိၣ်ဝဲဒၣ်လၢ USA ထံကီၢ် အဝဲမၤတၢ်မၤဒုးမၤတၢ်မၤလၢကျီညါယိာ် အဃိန့ၣ်န့ၣ် ပှၤတဂၤအံၤအီၤဒုးန့ၣ် တမ့ၢ်ယပာ်ဒ့ၣ်ပာ်ကမၣ်အီၤတမ့ၢ်ဘၣ်. ထီဘိဒီးထီဘိန့ၣ် သုက့ၤကနၣ်က့ၤလၢတၢ်စံးတၢ်ကတိၤန့ၣ် အဝဲဟးဃ့ဘူၣ်ပှၤညီ ဟးဃ့စဲးခိးပှၤညီ ဒီးဟးကတိၤဆါပှၤညီလီၤ. တၢ်လၢနကဲထီၣ်ပှၤကညီဖိမ့ၢ်ဧါ, နကဟးကတိၤဆါပှၤညီဒီယုၢ်န့ၣ် တမ့ၢ်ကျဲလၢအဘၣ်ဘၣ်. အဃိန့ၣ် နဆိကမိၣ်ထံလီၤက့ၤနကစၢ်တၢ်အိၣ်မူ, တမ့ၢ်တဲဆါနၤတမ့ၢ်ဘၣ်. လၢတဘျီခါနာ်က့ အဝဲဃ့စ့ၢ်ကီးယၤယဲလီၤ. နာ်က့န့ၣ် ယတပာ်ဒ့ၣ်ပာ်ကမၣ်အီၤဘၣ်. ယတဲအီၤဝံၤလံ. အဝဲတဲယၤလၢမ့ၢ်ဘူၣ်န့ၣ် က့ၤထံၣ်သးလၢကီၢ်သူလ့ၤ တလိၣ်ထံၣ်ကီၢ်သူလ့ၤဘၣ် ယတဲအီၤ. မ့ၢ်ဘၣ်သးထံၣ်ယၤန့ၣ် ဟဲထံၣ်ယၤသ့လီၤ. တၢ်လၢယၤန့ၣ် ယတယွ့တၢ်ဆၢကတီၢ်တၢ်လီၢ်တၢ်ကျဲဘၣ်. ဘၣ်သးထံၣ်ယၤလၢမဲာ်တကိးမဲာ်ထံၣ်သ့, မ့ၢ်ဧါ, တၢ်ဂ့ၢ်ကီဒိၣ်ဘၣ်. နအိၣ်ကီၢ်ချၢ ယအိၣ်ကီၢ်ချၢလီၤ, မ့ၢ်ဧါ. နကဘီယူၤလဲၤမ့ၢ်ဒိၣ်ဘၣ်န့ၣ် ဆဲးကျိးယၤ ယကထုးနၤကဘီယူၤလဲၤ. ဘၣ်သးထံၣ်ယၤ နထံၣ်ယၤသ့လီၤ. နကထံၣ်ယၤလၢမုၢ်ဆါ နကထံၣ်ယၤလၢမုၢ်နၤန့ၣ် တၢ်ဂ့ၢ်ကီဒိၣ်ဘၣ်, ထံၣ်သ့လီၤ, မ့ၢ်ဧါ. ပှၤကညီဖိကဒဲကဒဲလီၤဒီး မ့ၢ်ဧါ, ဘၣ်လီၤထံၣ်လိာ်သးတသ့. အဃိန့ၣ် ပှၤကညီတဂၤန့ၣ်အီၤဒ်န့ၣ် ခီဖျိသးလၢတဘျီအခါန့ၣ် အဝဲကတိၤဆါပှၤကညီ ဒီးဟးဃ့ဘူၣ်ပှၤကညီအါတလၢန့ၣ် ဘၣ်သ့ၣ်သ့ၣ် ပှၤကနၣ်တၢ်စံးတၢ်ကတိၤဒီး အဝဲတဘၣ်လိာ်သးလၢ အဝဲဒၣ်အကျိၤအကျဲလၢၤဘၣ်အဃိသတးန့ၣ်ဒီး ပှၤ ဘၣ်သ့ၣ်သ့ၣ်ပှၤကမၤဟးဂီၤဘၣ်ဖုးအကါကသ့ဧါတဲတဘၣ်ဘၣ်. အဝဲန့ၣ်အီၤဒ်န့ၣ် အိၣ်ဒၣ်လၢပှၤအါဂၤဒီးပှၤအါဂၤတၢ်ထံၣ်လီၤ. နာ်က့သ့ၣ်အီၤဒ်န့ၣ် တၢ်လၢ Karen Hero န့ၣ် အဝဲမ့ၢ်ပှၤတဂၤလၢ အဝဲဒၣ်အစီၤကံၤတဂ့ၤဘၣ်. အဝဲကဲပှၤကညီတဂၤလၢ အမါအိၣ် ဘၣ်ဆၣ်နာ်က့ဒီး အဟးလူၤတဲလၢပှၤဖိပှၤမါ ခီဖျိသးလၢဟးလူၤတဲလၢပှၤဖိပှၤမါဒီး ဘၣ်ဖုးလၢပှၤတမူတခွါ ပှၤဆွေပှၤမျိုးဧါ, ပှၤ ဘၣ်သ့ၣ်သ့ၣ်ပှၤတူၢ်တန့ၢ်ခီၣ်တန့ၢ်ဘၣ်ဒီး ပှၤကလဲၤမၤဟးဂီၤဘၣ်ဖုးအကါကသ့ကလီၤ. ဒီးမ့တမ့ၢ်ဘၣ်န့ၣ် ခီဖျိသးလၢ အမါအိၣ်လံတက့ၢ်န့ၣ် အဟးလူၤထီၣ်မံပှၤမါဟီ, ဟးလူၤထီၣ်မံပှၤမါဒီး ပှၤဝၤဟဲက့ၤချုးအခံဒီး ပှၤဝၤသ့ၣ်ညါဒီး ပှၤဝၤလဲၤတီၢ်လီၤပှီၢ်အကါ, နတဲဘၣ်ဝဲလဲၣ်မ့ၢ်ဧါ. တၢ်ဂ့ၢ်တၢ်ကျိၤဒုးအိၣ် အကလုာ်ကလုာ်လီၤမး. အဝဲန့ၣ်ဒီးဘၣ်ဃးလၢ personal problem. အဃိန့ၣ် Karen Hero အကါလီၤပှီၢ်ဒီး သုကလဲၤတဲလၢ KTLA လဲၤမၤလီၤပှီၢ်, သုပျုၢ်ဃီဧါ. မ့ၢ်ဆိကမိၣ်ဆိကမိၣ်လီၤနံၤယဲ သုမၤတၢ်တကွဲးန့ၣ် Karen Hero အကါလီၤပှီၢ်ဒီး သုကဘၣ်လဲၤ report လၢပလံၤရူသၢ ပလံၤကဃုသ့ၣ်ညါက့ၤသၢ မတၤတဂၤမၤဟးဂီၤလဲၣ်. အံၤဒီး KTLA အဝဲဒၣ် Karen Hero အကါလီၤပှီၢ်ဒီး သုတဲလၢ KTLA အဝဲဒၣ် မတၤတဂၤလဲၣ်, ကၠီၤဖှ့လဲဧါ, ထီၣ်ကလဲာ်အီၣ်ဟီၣ်ခိၣ်တဒုန့ၣ်, ကၠီၤဖှ့လဲထီၣ်ကလဲာ် ဘျီၣ်မဲာ်ဒုန့ၣ် ဟးတဲနါစိၤတၢ်လၢလဲၣ်ဒီး တဲဝဲဒၣ်လၢ KTLA လဲၤမၤလီၤပှီၢ် Karen Hero အကါ, လဲၤတီၢ်လီၤပှီၢ် Karen Hero အကါ, သုဟးဂီၤသံ, သုကဲထီၣ်ကလဲာ် သုအီၣ်ဟီၣ်ခိၣ် သုတၢ်သ့ၣ်ညါတအိၣ်, ထီၣ်ကလဲာ်ဖှ့လဲတဒုန့ၣ်, နါစိၤသံဟးပာ်လီၤ ဟးတဲကြီတၢ်လၢလဲၣ်ဒီး အ video clip တပိၤန့ၣ် အဝဲတဲလီၤဝံၤန့ၣ် အဝဲဖျဲးက့ၤဘျီဃီလီၤ. ခီဖျိလၢတမ့ၢ်တၢ်မ့ၢ်တၢ်တီဘၣ်မး, မ့မ့ၢ်တၢ်မ့ၢ်တၢ်တီန့ၣ် အတဖျဲးဘၣ်. ခီဖျိလၢကဲဝဲဒၣ်တၢ်တမ့ၢ်တတီဘၣ်အဃိန့ၣ် အဝဲတဲဝံၤန့ၣ် အဝဲဖျဲးက့ၤလီၤန့ၣ်ဧါ. တၢ်လၢန့ၣ် ဖှ့လဲထီၣ်ကလဲာ်တဒုန့ၣ် အဝဲအဒုၣ်အဒါန့ၣ် အဝဲထီဒါတဘၣ်ဘၣ်, အဝဲဟးထီဒါဘၣ်တၢ်ဖဲအပှၤကလုာ်ကဒဲကဒဲလီၤ. နဖှ့လဲထီၣ်ကလဲာ်တဒုန့ၣ်မး. အဃိန့ၣ် ပှၤမ့ၢ် အဝဲဒၣ်လဲၤမၤဟးဂီၤပှၤကါန့ၣ် ကတဲလၢ KTLA လီၤ. ပှၤမ့ၢ်လဲၤမၤလီၤပှီၢ်အဟံၣ်ဒီး ကတဲလၢ KTLA လဲၤမၤလီၤပှီၢ်ဟံၣ်လီၤ. နဖှ့လဲတဒုန့ၣ် ထီၣ်ကလဲာ်ဖှ့လဲတဒုန့ၣ်မး. ယံာ်ယံာ်ဒီး ပှၤမ့ၢ်လဲၤထီၣ်မံအမါဒီး ကတဲကဒီးလၢ KTLA လဲၤထီၣ်မံအမါလီၤ. တၢ်ထီၣ်ကလဲာ်ဘျီၣ်မဲာ်ဖှ့လဲတဒုန့ၣ် အဃိန့ၣ် ပတဲဒီးတဲအဂ့ၢ်ကျိၤဘၣ်. ထီၣ်ကလဲာ်ဖှ့လဲဒုန့ၣ် ပမ့ၢ်တဲအဂ့ၢ်ကျိၤန့ၣ် တလီၤဆီဒီးပလဲၤတဲလၢသုးခိၣ်ဆၢၣ်ဘၣ်, အဘျုးတအိၣ်ဘၣ်. ပတဲနာ်က့အနၢ်ဟူနာ်က့န့ၣ် အဆဲးတအၢအနၢ်လီၤမး. အဃိန့ၣ် ပတဲဒီးတဲလၢၤဘၣ်. အဃိန့ၣ် ဆိကမိၣ်မ့ၢ်ထံ ထံဖိကီၢ်ဖိကမျၢၢ်သ့ၣ်နီၤ, Karen Hero အကါလီၤပှီၢ်န့ၣ် တဘၣ်ဃးဒီးတၢ်ကရၢကရိနီတဒုနီတထၢဘၣ်. အဝဲန့ၣ်ဘၣ်ဃးဒီး personal problem. ခီဖျိသးလၢ Karen Hero န့ၣ် အစီၤကံၤတဂ့ၤဘၣ်. ဟးတဲလီၤပှၤဖိပှၤမါ ဟးထီၣ်မံပှၤမါအဃိန့ၣ် ပှၤဝၤဟဲက့ၤ ပှၤဝၤထံၣ်ချုးဒီး ပှၤဝၤလဲၤမၤလီၤပှီၢ်အကါလီၤ. အဝဲန့ၣ် ယတဲနၢ်ပၢၢ်ထံဖိကီၢ်ဖိကမျၢၢ်နီၤ. အဝဲန့ၣ် သုဘၣ်သ့ၣ်ညါ ပဲာ်ထံနီၤဖးလၢအဂ့ၤကတၢၢ် ဆိကမိၣ်မ့ၢ်ထံ. အဃိန့ၣ် တဲဒုးသ့ၣ်ညါသု တၢ်ဂ့ၢ်တၢ်ကျိၤထဲအံၤလီၤ. အိၣ်ဆူၣ်အိၣ်ချ့ တၢ်ဘျုး.